ယွၤမၤတၢ်ဒိၣ်လၢပဂီၢ်ဒီးပသးခုလၢအဃိလီၤ. ပသးခုဒီးစံးဘျုးကစၢ်ယွၤအဘျုးအဖှိၣ် လၢပာ်မူဒံးပှၤ လၢပှၤမူသ့ၣ်တဖၣ်အကျါ, ဖဲဆၢကတီၢ်မ့ၢ်ဆၢကတီၢ်အကီအခဲ, ဒီးပအိၣ်ဒီးပတံၤသကိးအါဂၤဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ, တၢ်နးတၢ်ဖှီၣ်န့ၣ်ဒီး ကစၢ်ယွၤဟ့ၣ်ဒံးပှၤတၢ်ဂံၢ်တၢ်ဘါ, ဒီးပအိၣ်မူဘၣ်ဒံး, ပအိၣ်မူဘၣ်ဒံးအဃိဒီး ပတစံးဘျုးဘၣ်ကစၢ်ယွၤဘၣ်ဒီးပအိၣ်တသ့ဘၣ်. တလါညါအံၤ လါ November ဒီတလါညါန့ၣ် မ့ၢ်လါတလါလၢအဘၣ်ဆိၣ်ဂ့ၤလီၤ. ဘၣ်မနုၤလဲၣ်န့ၣ် ပမ့ၢ်ဘၣ်ကွၢ်န့ၣ်ဒီး လၢ 11 လါအတီၢ်ပူၤန့ၣ် ပကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဆူးတၢ်ဆါ, သနာ်က့ဒီးလါတလါညါအံၤန့ၣ် ပဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ, ဒီးပအိၣ်မူဘၣ်ဂ့ၤဂ့ၤ လီၤဆီဒၣ်တၢ် ပှၤလၢ မုၢ်နုာ်သ့ၣ်တဖၣ်န့ၣ် အဝဲပာ်ဝဲဒ်အမ့ၢ်တၢ်ဆိၣ်ဂ့ၤအလါ, ဒီးပမ့ၢ်ကွၢ်လၢ ပ YouTube အပူၤန့ၣ် စးထီၣ်လၢလါ November 1 သီကတည်းကန့ၣ် ပအိၣ်ဒီး Christmas decoration သ့ၣ်တဖၣ် လၢထံဂုၤကီၢ်ဂၤ, အဝဲသ့ၣ်သူၣ်ခုသးခု သူၣ်ဖှံသးညီ အီၣ်သကိးအီသကိး, ဒီးမ့ၢ်လါဘၣ်ဆိၣ်ဂ့ၤလၢ တလါညါအံၤန့ၣ်လီၤ. ဒ်န့ၣ်အသိးဒီး ပမ့ၢ်ကွၢ်လၢပဝဲတီအူကစၢၢ်ခိၣ် ဒီးလၢတၢ်လီၢ်တနီၤန့ၣ် အိၣ်ဒီးတၢ်စံးဘျုးစံးဖှိၣ်က့ၤအတၢ်ဘူၣ်တၢ်ဘါ, ခီဖျိလၢတၢ်ဖံးအီၣ်မၤအီၣ် လၢ ခူၣ်ဧိၤသံၣ်ဧိၤသ့ၣ်တဖၣ်, ဒီးအိၣ်ဒီးတၢ်စံးဘျုးစံးဖှိၣ်က့ၤအတၢ်ဘူၣ်တၢ်ဘါ, ဒီးမ့ၢ်လါဘၣ်ဆိၣ်ဂ့ၤတလါ လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိး လၢပဝဲဒၣ်ပှၤခရံာ်ဖိကရူၢ်အပူၤန့ၣ်ဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်, လါ November သၢနွံတနွံဘၣ်တၢ်ပာ်အီၤဒ် အမ့ၢ်ခရံာ်ဖိဟံၣ်ဖိဃီဖိအနွံအသိးန့ၣ်ဒီး ပဝဲဒၣ်လၢအစူၢ်က့ၤနာ်က့ၤတၢ်ကိးဒံကိးနီၢ်ဂၤဒဲး, ပမ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်, အဃိဒီးမ့ၢ်ထံၣ်လၢ ပကဆိကမိၣ်က့ၤ လၢပကဒိးန့ၢ်ဘၣ်တၢ်ဆိၣ်ဂ့ၤလၢကျဲဒ်လဲၣ်ဒ်လဲၣ်အဂီၢ်န့ၣ်လီၤ. အဃိဒီးလါတလါညါအံၤန့ၣ်မ့ၢ် လါလၢအမုာ် ဒီးလါလၢအဘၣ်ဆိၣ်ဂ့ၤန့ၣ် ပပာ် ပစံးသ့ဝဲဒၣ်န့ၣ်လီၤ. ဖဲမဟါကပအိၣ်လၢသရိာ်ပူၤ တၢ်တ့တၢ်ဖျီတခါန့ၣ်ဒီး ယဖိဟဲတဲယၤ ပသရၣ်ဒိၣ် အဝဲဆဲးကျိးတၢ်တဲဒၣ်လၢ တနွံညါအံၤန့ၣ် ဟဲဟ့ၣ်ဒီး ဟဲအုၣ်သးလၢ ဆီထံးသီ, ဒီးယဲယနီၢ်ကစၢ်ဒၣ်ယဲန့ၣ် စးထီၣ်လၢ COVID-19 ကတည်းကန့ၣ် ပတဟးထီၣ်ဘၣ်တၢ်ချၢဘၣ်, မ့ၢ်လၢပသးပှၢ်ဒံးအဃိန့ၣ်ဒီး ပဟးထီၣ်တၢ်ချၢတန့ၢ်, ပဘၣ်အိၣ်ဒၣ်လၢဟံၣ်လီၤ. သနာ်က့ကစၢ်ယွၤအဘျုးအဖှိၣ်အဃိဒီး ပဘူၣ်သကိးဘါသကိးဘၣ်တၢ်လၢသရိာ်ပူၤ, တနွံမးတဘျီန့ၣ် ပလဲၤတုၤလၢသရိာ်ပူၤလီၤ. ဒီးယဖိန့ၣ် တနံၤန့ၣ် ဒုးဟးထီၣ်ယၤလၢ တၢ်ချၢကဲၣ်ဆိးဘၣ်. ဘၣ်ဆၣ်ဒီး ယဆိကမိၣ်တၢ်ဝဲအံၤ ကမ့ၢ်တၢ်အခွဲးအယာ်လီၤ. ဘၣ်မနုၤဆီထံးသီ စးထီၣ်လၢအဝဲသ့ၣ်ဟဲက့ၤအိၣ် ဟဲက့ၤလီၤအိၣ်န့ၣ် ယတဟဲတုၤနီတဘျီလၢတၢ်ဘူၣ်တၢ်ဘါဒ်သိးအံၤဘၣ်. ပဟဲတဘျီခံဘျီမ့ၢ်ဒၣ်လၢ ဂဲၤမီစိအတၢ်ဖံးတၢ်မၤ, အဃိဒီး ယအၢၣ်လီၤအီၤ, ဒီးယဖိတဲနလဲၤကဲကစၢ်ဧါ, ယတဲယကဂုာ်ကျဲးစၢးဒီးလဲၤလီၤ. ဒီးပစံးဘျုးကစၢ်ယွၤလၢ အဟ့ၣ်ယၤတၢ်ခွဲးတၢ်ယာ်ဒ်သိးအံၤ, ဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲလၢအကွဲးဘၣ်ယၤ, ဒီးတၢ်အိၣ်ဖှိၣ်ဖိကိးဂၤဒဲးလၢအဟ့ၣ်ယၤတၢ်ခွဲးတၢ်ယာ်ဒ်သိးအံၤန့ၣ်လီၤ. ဒ်မ့ၢ်ကယတဲအသိးန့ၣ်လီၤ. လါတလါညါအံၤန့ၣ် မ့ၢ်ခရံာ်ဖိဟံၣ်ဖိဃီဖိအနွံအဃိန့ၣ်ဒီး ပတၢ်အိၣ်ဖှိၣ်လီၤဆီဒၣ်တၢ်ပဝဲဘျၢထံခရံာ်ဖိသ့ၣ်တဖၣ်န့ၣ် ပအိၣ်ဒီးတၢ်ရဲၣ်တၢ်ကျဲၤလီၤဆီ ဒီးတၢ်စံးဘျုးက့ၤ ကစၢ်ယွၤ, ဒီးတကးဒံးဘၣ်န့ၣ် ပဆိကမိၣ်လီၤက့ၤ ပဟံၣ်ဖိဃီဖိသ့ၣ်တဖၣ် အတၢ်အိၣ်မူ, ပဝဲတနီၤနီၤန့ၣ် ပပာ်သူၣ်ပာ်သး လၢ ပဟံၣ်ဖိဃီဖိ, ဒ်ပမ့ၢ်ပှၤခရံာ်ဖိဟံၣ်ဖိဃီဖိအသိးန့ၣ် ပမ့ၢ်တၢ်ဒ်လဲၣ်ဒ်လဲၣ်န့ၣ် ပဆိကမိၣ်လီၤက့ၤပသး, ဒီးပဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါန့ၣ်လီၤ. အဃိဒီးတနွံညါအံၤန့ၣ် ဒ်ပသရၣ်တဲအသိးဒီး ကဘၣ်အုၣ်အသးလၢဟံၣ်ဖိဃီဖိလီၤ. ယဲယဒိးန့ၢ်ဘၣ်တၢ်ခွဲးတၢ်ယာ် လၢ 1973 နံၣ်န့ၣ် လါမ့ၤ 1 သီန့ၣ် ယထီၣ်ပှၢ်, ဒီး အခဲအံၤန့ၣ် ကအိၣ်ဒ်အနံၣ် 50 ဃၣ်ဃၣ်ဒ် လါမ့ၤတသီခဲကဲန့ၣ် ကပှဲၤထီၣ် 50, ဒီးလၢတၢ် 50 အတီၢ်ပူၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်အါမးလီၤ. သရၣ်ဒိၣ်အနီၢ်ကစၢ်ဒၣ်ဝဲဒုး အဝဲတဲဒၣ်သး သးလီဝဲဒၣ်လၢပှၤက ပှၤတၢ်လဲၤခီဖျိအါသ့ၣ်တဖၣ်, အဃိဒီးယကနၣ် ယတၢ်လဲၤခီဖျိဒုးအိၣ်ကစီဒီ မ့ၢ်သနာ်က့ဒီး ကစၢ်ယွၤအဘျုးအဖှိၣ်အဃိဒီး တၢ်လဲၤခီဖျိဒိၣ်ဒိၣ်မုၢ်မုၢ် တၢ်ကီတၢ်ခဲဒိၣ်ဒိၣ်မုၢ်မုၢ်ဒုးတအိၣ်ဘၣ်. မ့မ့ၢ်တခီန့ၣ် အိၣ်ထဲကစၢ်ယွၤအဘျုးအဖှိၣ်လီၤ. အဃိန့ၣ်ဒီးတနွံညါအံၤ တၢ်ဂ့ၢ်လၢယပာ်လီၤအီၤန့ၣ်မ့ၢ်ဝဲဒၣ် ဟံၣ်ဖိဃီဖိလၢအဃုတၢ်ဆိၣ်ဂ့ၤအကျဲန့ၣ်လီၤ. ဟံၣ်ဖိဃီဖိလၢအဃုတၢ်ဆိၣ်ဂ့ၤအကျဲန့ၣ်လီၤ. ဖဲယထီၣ်ပှၢ်ဝံၤအလီၢ်ခံန့ၣ် အနံၣ် 15 နံၣ်အတီၢ်ပူၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲနးမးနီၤ. ဘၣ်မနုၤလဲၣ်န့ၣ် ဖဲန့ၣ်အခါန့ၣ် ဟံၣ်ဖိဃီဖိ ဒူၣ်ဖိထၢဖိတအါထဲသိးအံၤဘၣ်. ဒီးအိၣ်ဒၣ်ထဲပဟံၣ်ဖိဃီဖိ ပသရိာ် ဒီးဒ်သိးန့ၣ် ပကီၢ်နဲၣ်ရွဲၣ်အဟံၣ်စၢ်မးန့ၣ်ဒီး ပှၤဟဲနုာ်ဟးထီၣ်တအါကဲၣ်ဆိးဘၣ်. အဃိန့ၣ်ဒီး ယဟံၣ်ဖိဃီဖိဒုး ပကတဲဒံးဘၣ်လၢ တၢ်ကီတၢ်ခဲအိၣ်လီၤ. ဖဲန့ၣ်န့ၣ် ယစးထီၣ်မၤတၢ် ဖဲ 1969 နံၣ်န့ၣ် တၢ်အိၣ်ဖှိၣ်ဟ့ၣ်ပှၤလါလဲန့ၣ် တလါမး 50 ဘး ဒီးတၢ်အိၣ်ဖှိၣ် ဟ့ၣ်တလါ 50 ဘး ဒီးဖဲန့ၣ်န့ၣ် တၢ်ဆၢကတီၢ်ဒုးလၢကစီဒီ, ဒီးပပာ်တၢ်မၤဘူၣ်န့ၣ် ယပာ်ထဲ 5 ဘးလီၤ. ယပာ်အီၤ 5 ဘး, ဘၣ်မနုၤအဃိလဲၣ်န့ၣ် ပှၤတမှံၤတပျၢ်ဃီအါ, ဒီးဟံၣ်ဖိဃီဖိ ဒူၣ်ဖိထၢဖိ လၢယတဲန့ၣ်ဒ်သိးန့ၣ် တအါကဲၣ်ဆိးအဃိဒီး အိၣ်ဒၣ်ထဲပဟံၣ်ဖိဃီဖိ အါတက့ၢ်, ပှၤတမှံၤတပျၢ်ဟဲနုာ် လၢကီၢ်မ့ၢ်ဂ့ၤ လၢတၢ်လီၢ်ဖဲလဲၣ်, ဒီးလီၤဆီဒၣ်တၢ်လံာ်စီဆှံကၠိပျၢ်အဆၢကတီၢ်န့ၣ် ကၠိဖိလၢအကလဲၤလီၤတၢ်သိၣ်လိ တၢ်ကိၢ်ခါတၢ်သိၣ်လိသ့ၣ်တဖၣ်န့ၣ် အဝဲသ့ၣ်ဟဲအိၣ်လၢပဟံၣ်, ဒီးမ့ၢ်သိၣ်လိတၢ်မ့ၢ်ဝံၤဒီးဟဲက့ၤအိၣ်လၢဟံၣ်, ဒီးမ့ၢ်တၢ်ကီတၢ်ခဲလီၤ. ဘၣ်ဆၣ်ဒီး ကစၢ်ယွၤအဘျုးအဖှိၣ်ဘၣ်ပှၤဒိၣ်မးလီၤ. ပလါလဲဖိန့ၣ် 45 ဘးန့ၣ် ပဘၣ်အီၣ်လၢအီၣ်လီၤ. တဘျီဘျီန့ၣ် မၤသးလၢ 15 နံၣ်အတီၢ်ပူၤန့ၣ် ယကွၢ်ဆၢၣ်မဲာ်တၢ်ကီတၢ်ခဲအါမး ဒ်ကမၤထီၣ်လီၤ. ဘၣ်ဆၣ်ဒီးယစံးဘျုးကစၢ်ယွၤ လၢအိၣ်ဒီးတံၤသကိးတနီၤ လၢပဟံၣ်မဲာ်ညါ ပသရိာ်မဲာ်ညါဟီန့ၣ် ပအိၣ်ဒီးကျးတဖျၢၣ်, ဒီးယမ့ၢ်လဲၤလၢအအိၣ်န့ၣ်တဲ နံၤမါဧၢ ဟ့ၣ်ယၤတၢ်ဒ်အံၤတစဲး, ယကဟ့ၣ်က့ၤနၤလါလၢာ်, အဝဲအၢၣ်လီၤယၤ ဟ့ၣ်ယၤဂ့ၤဂ့ၤဘၣ်ဘၣ်, လါမ့ၢ်လၢာ်ဒီးယလဲၤ, ဒီးယဟ့ၣ်လီၤက့ၤအီၤ, မၤဝဲဒ်သိးန့ၣ် သနာ်က့ဒီး ကစၢ်ယွၤအဘျုးအဖှိၣ်လီၤ. တုၤလၢပပူၤကွံာ် 15 နံၣ်အပူၤကွံာ်ဒီး မၤသးဟံၣ်ဖိဃီဖိသ့ၣ်တဖၣ်အါထီၣ်ဂီၤထီၣ်, ဒီးတကးဒံးဘၣ်န့ၣ် တၢ်အိၣ်ဖှိၣ်အီၤန့ၣ် အမဲာ်စီးနါစီးဒီး အဝဲသ့ၣ်ကတဲာ်ကတီၤက့ၤတၢ်ဆိၣ်ဂ့ၤလၢပဂီၢ်, ဒီးပစံးဘျုးကစၢ်ယွၤလၢအဝဲသ့ၣ်အဲၣ်ဘၣ်ပှၤလီၤ. ဒီးယကနၣ်က့ၤကစၢ်ယွၤအဘျုးအဖှိၣ်န့ၣ် ဘၣ်ပှၤလၢာ်တသ့န့ၣ်ဘၣ်. ပဒ့ကမၢ်ဒုးအိၣ်လီၤ. သနာ်က့ဒီး ပချုးဆၢချုးကတီၢ်လၢပဟ့ၣ်ဘၣ်ပဒ့ကမၢ်, ဒီးတုၤမ့ၢ် 15 နံၣ်ပူၤကွံာ်အလီၢ်ခံန့ၣ် တၢ်ဆိၣ်ဂ့ၤအါ, ခီဖျိလၢပအိၣ်ဒီးဟံၣ်ဖိဃီဖိတၢ်ဘူၣ်တၢ်ဘါတၢ်ထုကဖၣ်, နီၢ်နီၢ်န့ၣ် ပအိၣ်ဒၣ်လၢအခီၣ်ထံးကဒဲဂၤလီၤ. သနာ်က့န့ၣ်ဒီး မ့ၢ်လၢတၢ်ကီတၢ်ခဲအဃိန့ၣ်ဒီး တုၤလၢ 15 နံၣ်မ့ၢ်ပူၤကွံာ်ဒီး ပတၢ်အိၣ်ဖှိၣ်စီၣ်မဲာ်စီၣ်နါထီၣ်က့ၤ အါထီၣ်က့ၤ, ဒီးတၢ်အိၣ်ဖှိၣ်သရၣ်သမါသ့ၣ်တဖၣ်န့ၣ် သူၣ်က့သးပှၢ်သ့ၣ်တဖၣ်န့ၣ် တၢ်လဲလိာ်အိၣ်ထီၣ်က့ၤအဃိဒီး ပဒိးန့ၢ်ဘၣ်က့ၤတၢ်ဆိၣ်ဂ့ၤ, ဒီးတုၤလၢအခဲအံၤန့ၣ် ပထီၣ်ပှၢ်အိၣ်ဒ်အနံၣ် 50 လါမ့ၤန့ၣ် ကပှဲၤထီၣ်အနံၣ် 50, တၢ်ဆိၣ်ဂ့ၤသ့ၣ်တဖၣ်လုၢ်ပှီၢ်ပဆ့အါမးနီၤ. ပမ့ၢ်ဘၣ်ကွၢ် ဖဲန့ၣ်အခါန့ၣ်ဒီး တၢ်ကီတၢ်ခဲအိၣ်သနာ်က့ဒီး ကစၢ်ယွၤအဲၣ်ပှၤလီၤ. အဃိန့ၣ်ဒီး လံာ်စီဆှံပကပှၤပလီၢ်ဆ့ၣ်နီၤဖးဝဲန့ၣ် ပျံၤယွၤဒီးပိာ်အကျဲ, ပဘၣ်ပလၢအပျံၤယွၤဒီးပိာ်အကျဲသ့ၣ်တဖၣ်န့ၣ် တၢ်ဆိၣ်ဂ့ၤဘၣ်အီၤလီၤဆီဒၣ်တၢ်န့ၣ်လီၤ. ပှၤလၢအပျံၤယွၤဒီးပိာ်အကျဲသ့ၣ်တဖၣ်န့ၣ် ပသ့ၣ်ညါလၢ ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလီၤဆီ လၢအဝဲသ့ၣ်အဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, ခီဖျိလၢပအိၣ်ဒီးတၢ်ဘူၣ်တၢ် အါဒီးအသးလၢကစၢ်ယွၤအစုပူၤအဃိသတးဒီး ပဒိးန့ၢ်ဘၣ်တၢ်ဆိၣ်ဂ့ၤအါအါကလဲာ်လီၤ. ပဟံၣ်ဖိဃီဖိပ motto န့ၣ်မ့ၢ်ဝဲဒၣ် ဃုဆီယွၤအဘီအမုၢ်ဒီးတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. တၢ်ပီးတၢ်ယၢ်မ့ၢ်ဘၣ်ပှၤသနာ်က့ဒီး ခီဖျိလၢပဃုဆီကစၢ်ယွၤအဃိသတးဒီး ပဒိးန့ၢ်ဘၣ်စ့ၢ် တၢ်ဆိၣ်ဂ့ၤလီၤဆီဒၣ်တၢ်န့ၣ်လီၤ. အဃိဒီး ပှၤလၢအပျံၤယွၤ ဒီးပိာ်ကစၢ်ယွၤအကျဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤဆီဆီန့ၣ်လီၤ. သရၣ်ဆိကွဲးတၢ်တခါ ယဖးဘၣ်တဘျီတဲဝဲဒၣ်, သးလဲၤလၢတၢ်လီၢ်တတီၤ, ဒီးမုၣ်ကမဲတဂၤန့ၣ် အဖိအိၣ်သၢဂၤ, ဒီးအဖိမုၣ်ဖိသၢဂၤအံၤန့ၣ် အဝဲသ့ၣ် တၢ်ကီတၢ်ခဲအိၣ်ဒီး ဘၣ်ဆၣ်မိၢ်တဂၤအံၤန့ၣ် အသးတဟးဂီၤလၢတၢ်ဘူၣ်တၢ်ဘါ တၢ်မၤစၢၤသရိာ်စိမိၤဘၣ်. လၢတၢ်န့ၣ်အဃိန့ၣ်ဒီး လၢခံကတၢၢ်န့ၣ် ဖိသၢဂၤအံၤန့ၣ် အဝဲသ့ၣ်ကဲထီၣ်ပှၤဖးဒိၣ်လီၤ တဲဒၣ်. မ့ၢ်လၢမိၢ်တဂၤအံၤ အတၢ်အဲၣ်ယွၤ အတၢ်ပျံၤယွၤအဃိန့ၣ် ဖိသ့ၣ်တဖၣ် ကဲထီၣ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်လီၤ တဲဒၣ်. အဃိန့ၣ် ပတၢ်အိၣ်မူအံၤန့ၣ် ဒ်ဟံၣ်ဖိဃီဖိတဒူၣ်အထၢ တထၢအသိး ခရံာ်ဖိဟံၣ်ဖိဃီဖိတဒူၣ်အထၢအသိးန့ၣ် အလီၢ်အိၣ်ဒီးပကပိာ်ကစၢ်ခရံာ် ကစၢ်ယွၤအကျဲ, ဒီးအိၣ်မူဒ်ယွၤအတၢ်ဘၣ်အသးအသိး, အဝဲန့ၣ်ဒီးပကဒိးန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါသပှၢ်ကတၢၢ်န့ၣ်လီၤ. တၢ်ခံမံၤတမံၤန့ၣ် ပကရ့လိာ်ပသးဒီးယွၤထီဘိန့ၣ်လီၤ. ပကရ့လိာ်ပသးဒီးယွၤထီဘိန့ၣ်လီၤ. တၢ်ကီတၢ်ခဲဒုးအိၣ်လီၤ. ဟံၣ်ဖိဃီဖိတဒူၣ်ဒီးတဒူၣ်န့ၣ် ပအိၣ်ဒီးပတၢ်ကီတၢ်ခဲ, ဒီးပဘၣ်ကွၢ်ဆၢၣ်မဲာ် တဘျီဘျီမုာ် တဘျီဘျီဒုးတမုာ်ဘၣ်. သနာ်က့ဒီး ပမ့ၢ်ရ့ဒီးယွၤကိးနံၤဒဲးန့ၣ်ဒီး ပကဒိးန့ၢ်ဘၣ်တၢ်ဂံၢ်တၢ်ဘါလီၤ. ဒ်ယိၤဘးတဲဝဲဒၣ် ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. တုၤမ့ၢ်ပကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ် ပဘၣ်ဃ့ၢ်ဆူကစၢ်ယွၤအအိၣ်, ဒီးရ့ဒီးကစၢ်ယွၤ, ဒီးပမ့ၢ်ရ့ဒီးကစၢ်ယွၤန့ၣ်ဒီး ပကဒိးန့ၢ်ဘၣ်တၢ်ဂံၢ်တၢ်ဘါ ဟဲလၢယွၤသပှၢ်ကတၢၢ်န့ၣ်လီၤ. ယအဲၣ်ဒိးတဲဒ်လဲၣ်န့ၣ် ယဖိသ့ၣ်တဖၣ်န့ၣ် ဖဲအဝဲသ့ၣ်နီၢ်ဆံးခါ အဝဲသ့ၣ်ပအိၣ်ဒၣ်ကၠိလၢ ပဟံၣ်ကပၤလီၤမး အမါဆါန့ၣ်, ဒီးအဝဲသ့ၣ်န့ၣ် ကိးဘျီဒဲးန့ၣ် ဂီၤခီန့ၣ် ဂဲၤဆၢထၢၣ်ပတ့ၢ်အီၤဖီအီၤ, မ့ၢ်ဖီအီၤတၢ်ဝံၤ 8 နၣ်ရံၣ် ကအီၣ်ဒီးမ့ၤဆဲးဆဲးလီၤန့ၣ် ပှၤတမှံၤဟဲလံ, ပှၤတမှံၤဟဲဒီး ပှၤတမှံၤဟီန့ၣ် တအီၣ်ဒံးမ့ၤဘၣ်ဒီး အဝဲသ့ၣ်ပဒိးအီၣ်မ့ၤဒီး ယဖိလၢကဘၣ်အီၣ်မ့ၤအဂီၢ်န့ၣ် မ့ၤတအိၣ်ဒီး, ဒီးအဝဲသ့ၣ်ပှၤဒီးတၢ်ဆၢကတီၢ်ဘူးထီၣ်လၢကၠိလံ. ဒီးအဃိန့ၣ်ဒီး အဝဲတဲဒၣ် မိၢ်ပကဘၣ်မၤဒ်လဲၣ်, ယတဲအီၤဘါထုကဖၣ်, အဝဲတဲပဘါထုကဖၣ်ဒီးမ့ၤကလီၤဧါ တဲဒၣ်, ဒီးယတဲအတၢ်တအိၣ်ဘၣ်, ဒီးယဟ့ၣ်လီၤအတိၤ ဖဲန့ၣ်အခါန့ၣ် ဆယ်ပြားငါးပြား, ယဟ့ၣ်လီၤအတိၤဆယ်ပြား ဆယ်ပြား အိၣ်သၢဂၤ, ယဟ့ၣ်လီၤဒီးတဲလၢလဲၤပှ့ၤအီၣ်ကိၣ်, ဒီး recess မ့ၢ်ဘၣ်န့ၣ်ဒီး ဟဲက့ၤ ယကဖီထီၣ်က့ၤမ့ၤ, ဒီးသုကအီၣ်ဘၣ်မ့ၤလီၤ. ဒီးထဲန့ၣ် အဝဲသ့ၣ်လဲၤလဲၤထီၣ်ကၠိ, ဒီး recess မ့ၢ်ဟဲက့ၤန့ၣ် အဝဲသ့ၣ်ဟဲက့ၤ အီၣ်ကဗျာကယာမ့ၤလီၤ. အီၣ်ကဗျာကယာမ့ၤဝံၤဒီး အဝဲသ့ၣ်လဲၤထီၣ်ကၠိ, တုၤမုၢ်ဆါခီမး အဝဲသ့ၣ်ဟဲက့ၤဘၣ်ဟဲက့ၤအီၣ်က့ၤသယံၤစၢ်တခါခါ, ဒီး မၤဝဲဒ်သိးန့ၣ်အဃိန့ၣ်ဒီး တၢ်ဆိၣ်ဂ့ၤန့ၣ်ဟဲ ခီဖျိ ပကတဲဒ် ခီဖျိလၢပရ့ဒီးကစၢ်ယွၤ, ယသိၣ်လိအဝဲသ့ၣ်လၢအနီၢ်ဆံးကတိၤတၢ်သ့အခါန့ၣ် ကဘၣ်သးဝံၣ်ဝဲဒၣ်ယွၤကွၢ်က့ၤယၤဒ်သိးအသိတခါ, ဝံၤဒီးကဘၣ်ရူၢ်ဝဲဒၣ် လံာ်ထါစံးထီၣ်ပတြၢၤ 23 န့ၣ် ဘၣ်ဘါထုကဖၣ် မ့ၢ်ကအီၣ်မ့ၤဘူးထီၣ်လံန့ၣ် ယမၢအသးဝံၣ်ဝဲဒၣ် တၢ်ဘျုးပၢ်ဧၢ, ဒီး အဝဲသ့ၣ်အီၣ်မ့ၤန့ၣ် ပကဘါထုကဖၣ် ကသူဟီၣ်ဘီၣ်မနုၤမးတအိၣ်ဘၣ် ဘၣ်ဆၣ်ဒီး အဝဲသ့ၣ်သးဝံၣ်တၢ်ဝံၤဒီးအီၣ်မ့ၤ, ခီဖျိလၢမၤဝဲဒ်န့ၣ်အဃိန့ၣ်ဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒီး ဒီးတၢ်ကီတၢ်ခဲဒုးအိၣ်ဒီး သနာ်က့န့ၣ်ဒီး ကစၢ်ယွၤဆိၣ်ဂ့ၤပှၤ လၢပရ့ဒီးကစၢ်ယွၤအဃိန့ၣ်ဒီး အဝဲသ့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤထီဘိန့ၣ်လီၤ. အဃိန့ၣ်ဒီး တဘျီဘျီလၢပတၢ်ကွၢ်ဆၢၣ်မဲာ်အပူၤန့ၣ် ပကအူကစီအလီၢ်တအိၣ်ဘၣ်. မ့မ့ၢ်တခီ ပကရ့ဒီးကစၢ်ယွၤ, ပျဲကစၢ်ယွၤပၢပတၢ်အိၣ်မူ, အဝဲန့ၣ်ဒီးပကဒိးန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါအါအါကလဲာ်လၢအဟဲလၢကစၢ်ယွၤအအိၣ်န့ၣ်လီၤ. တၢ်သၢခါတခါန့ၣ် မၤဂ့ၤတၢ်ထီဘိတက့ၢ်. ဒ်ခရံာ်ဖိဟံၣ်ဖိဃီဖိတဒူၣ်အသိးန့ၣ် အလီၢ်အိၣ်လၢပကဘၣ်မၤဂ့ၤတၢ်လီၤ. ဆၢကတီၢ်ခဲအံၤန့ၣ် ပထံၣ်ဘၣ်တၢ်ကီတၢ်ခဲအိၣ်အါမး, လီၤဆီဒၣ်တၢ်ပအိၣ်ဒီးပထံကီၢ်အတၢ်အိၣ်အသးအဃိန့ၣ်ဒီး ပထံပပှၤကလုာ်သ့ၣ်တဖၣ်ဘၣ်ဃ့ၢ်မှံဟးဖျိး ဒ်န့ၣ်အသိးဒီး ဒီးပမ့ၢ်မၤဂ့ၤအဝဲသ့ၣ်တဖၣ် ပမ့ၢ်အိၣ်မူဒီးပကဘၣ်ဆိၣ်ဂ့ၤသပှၢ်ကတၢၢ်လီၤ. ဖဲယအိၣ် ယမၤတၢ်ကဘၣ်အနံၣ် 10 ဘျဲၣ်အခါန့ၣ် ပှၤကစၢၢ်ဖိတဂၤအဝဲဟဲပၢၢ်ထီၣ်, ဒီးတဲဒၣ်သရၣ်မုၣ် ယထံၣ်ဘၣ်တၢ်ကီတၢ်ခဲလီၤ. ယမၤထီၣ်တၢ်ဆါဟံၣ်, အဃိန့ၣ်ဒီးယထံၣ်တၢ်ကီတၢ်ခဲလီၤ. ဒီးယတဲနတၢ်ကီတၢ်ခဲမနုၤလဲၣ်, သးယၤလုတအိၣ်ဘၣ်, သးပ့ၢ်ပီၢ်တအိၣ်ဘၣ်, ဒီးယဟ့ၣ်လီၤယၤလုဒီးပ့ၢ်ပီၢ်, ဒီးခိတခၢၣ်တဖျၢၣ်, ဒီးယဟ့ၣ်ဒီးအဝဲလဲၤ, ဒီး ဖဲအသ့ဒီးယမၤစၢၤအီၤလီၤ. ဖဲန့ၣ်အခါန့ၣ် အဝဲန့ၣ်ပဘၣ်ဟ့ၣ်ဒၣ် 4 ဘး 5 ဘးဖိလီၤ. ဟ့ၣ်အီၤတိၢ် 5 ဘး, ဒီးအဝဲလဲၤထီၣ်တၢ်ဆါဟံၣ်ဒီး တယံာ်ဘၣ်ကဘၣ်ကိၢ်လၢအနံၣ်တဖၣ်လီၤ. တနံၤယလဲၤလၢဖၠါပူၤ, ဒီးပှၤပိာ်မုၣ်တဂၤန့ၣ် အဝဲဟဲဟ့ၣ်အတၢ်ဘိၣ်တဘိၣ်, ဒီးယကွၢ်တၢ်ဘိၣ်တဘိၣ်န့ၣ် မနုၤလဲၣ်န့ၣ် နံၣ်တကူၣ်ဒီးထဲကူတကူၣ်, ဒီးအဝဲကွၢ်ယၤ တဲနမ့ၢ်သရၣ်မုၣ်ကၠွဲဧါ, မ့ၢ် ယမ့ၢ်သရၣ်မုၣ်ကၠွဲ, အဃိန့ၣ်ဒီး ယဟဲဟ့ၣ်နၤအဝဲန့ၣ် ယသ့ၣ်နီၣ်ထီၣ်ဖဲ နအဝဲန့ၣ် ယထီၣ်တၢ်ဆါဟံၣ်အခါ လၢအပူၤကွံာ်အိၣ်အနံၣ် 10 လံတဲဒၣ် နဟဲမၤစၢၤယၤ နပ့ၢ်ပီၢ်ဒီး ယၤလုန့ၣ် ယတၢ်တအိၣ်အဃိယက့ၤစိာ်လီၤ. ယတထံၣ်နၤယံာ်လံတဲဒၣ်, ယတဟဲတုၤလၢဝ့ၢ်ပူၤယံာ်စ့ၢ်ကီးလံအဃိန့ၣ်, အခဲအံၤန့ၣ် ယကွၢ်နၤန့ၣ် ယဆိကမိၣ်ကစရီ မ့ၢ်ကီးနၤဧါတဲဒၣ်, ဒီးယသံကွၢ်ဒီး အဝဲန့ၣ် ယဟ့ၣ်လီၤနၤ, အဃိဒီး ပတၢ်မၤဂ့ၤန့ၣ် တဘျီဘျီန့ၣ် တၢ်ဆိၣ်ဂ့ၤအိၣ်လီၤ. လံာ်စီဆှံတဲပှၤ ကွံာ်နခိၣ်လၢထံဖံးခိၣ်တက့ၢ်. တုၤအနံၣ်အသီမ့ၢ်ဘၣ်န့ၣ်ဒီး နကကူးဘၣ်က့ၤတၢ်လီၤ. ပကဒိးန့ၢ်ဘၣ်က့ၤ, ဖဲပမၤဂ့ၤတၢ်အခါ ပတဆိကမိၣ်တၢ်, ဟံၣ်ဖိဃီဖိတဒူၣ်တဒူၣ်န့ၣ် ပတၢ်ကီတၢ်ခဲအိၣ် သနာ်က့ဒီး တၢ်လၢအအိၣ်ဒီးပှၤန့ၣ် ပကဟ့ၣ်မၤဂ့ၤတၢ်, ဒီးမုၢ်တနံၤန့ၣ် ပကဒိးန့ၢ်ဘၣ် တၢ်ဆိၣ်ဂ့ၤခူသူၣ်လၢအဟဲလၢကစၢ်ယွၤလီၤ. ပှၤကညီမ့ၢ်တဟ့ၣ်ပှၤသနာ်က့ ကစၢ်ယွၤလၢအမူဝဲတဂၤန့ၣ် အဝဲကဆိၣ်ဂ့ၤပှၤသပှၢ်ကတၢၢ်လီၤ. အဃိဒီးအလီၢ်အိၣ်လၢ ပကမၤဂ့ၤတၢ် ဒီးအိၣ်မူဒ်တၢ်ဘၣ်ကစၢ်ယွၤအသးအသိးန့ၣ်လီၤ. ပမ့ၢ်အိၣ်မူရ့ဒီးကစၢ်ယွၤထီဘိန့ၣ် ပကဒိးန့ၢ်ဘၣ် တၢ်သူၣ်မံသးမံ ဒီးတၢ်ဂံၢ်တၢ်ဘါလၢအဟဲလၢကစၢ်ယွၤအအိၣ်န့ၣ်လီၤ. ဒီးတၢ်ယဲၢ်မံၤတမံၤလၢပကဆိကမိၣ်န့ၣ် အဲၣ်ပှၤလၢနဃၢၤတက့ၢ်. အဲၣ်ပှၤလၢနဃၢၤ, လၢပဃၢၤန့ၣ် ပအိၣ်ဒီးပတံၤသကိးအါဂၤ လၢအအဲၣ်အအိၣ်မူ, အဃိသတးဒီးအလီၢ်အိၣ်လၢပကဘၣ်အဲၣ်အီၤ ဒီးမၤစၢၤအီၤန့ၣ်လီၤ. တဘျီဘျီလၢပတၢ်မၤစၢၤပှၤလၢပဃၢၤန့ၣ် ပဆၢဒိးန့ၢ်က့ၤ တၢ်ဘျုးတၢ်ဖှိၣ်, သနာ်က့ဒီးမ့ၢ်လၢပတဒိးန့ၢ်ဘၣ်အဃိဒီး ပသူၣ်အ့န့သးအ့န့ ပပာ်ဒ့ၣ်ပာ်ကမၣ်တၢ်လီၤ. သနာ်က့ဒီးကစၢ်ခရံာ်သိၣ်လိပှၤ အဲၣ်ပှၤလၢနဃၢၤဒ်နအဲၣ်လီၤနသးအဒၣ်နဲအသိးတက့ၢ်. ပမ့ၢ်အဲၣ်ပှၤလၢပဃၢၤန့ၣ်ဒီး ပကသ့ၣ်ညါလၢ ကစၢ်ယွၤကဆိၣ်ဂ့ၤပှၤသပှၢ်ကတၢၢ်န့ၣ်လီၤ. ပအိၣ်ဒီးပပတံၤသကိးအါဒံအါဂၤ လၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ဆၢကတီၢ်ခဲအံၤ ပတၢ်အိၣ်ဖှိၣ်န့ၣ်အိၣ်ဒီးတၢ်မၤဂ့ၤမၤစၢၤ လၢအမ့ၢ်ဝဲဒၣ် ပှၤလၢအဃၢၤ, ပှၤလၢအစ့ပျ့ၤ အဝဲသ့ၣ်မၤဂ့ၤ, ဒီးခီဖျိလၢ ပတၢ်အိၣ်ဖှိၣ်မၤဂ့ၤမၤစၢၤတၢ် ဒ်န့ၣ်အဃိန့ၣ် တၢ်ဆိၣ်ဂ့ၤန့ၣ်ဟဲ ဒီးတနဲနဲလီၤ. ဒီးယဒီပုၢ်ဝဲၢ်မုၣ်တဂၤတဲဝဲဒၣ်, တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟဲလၢကျဲဒ်လဲၣ်န့ၣ် ပတသ့ၣ်ညါဘၣ်. မ့ၢ်လၢပမၤဂ့ၤတၢ်အဃိန့ၣ်ဒီး တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟဲလၢပအိၣ်လီၤ. အဃိဒီး တၢ်လၢအအိၣ်ဒီးပှၤအါဂ့ၤစှၤဂ့ၤန့ၣ် အလီၢ်အိၣ်လၢပကမၤဂ့ၤက့ၤ ပှၤလၢအလိၣ်တၢ်မၤစၢၤသ့ၣ်တဖၣ်, ဒီးပမ့ၢ်မၤစၢၤအီၤန့ၣ်ဒီး မုၢ်တနံၤန့ၣ် ပကဒိးန့ၢ်ဘၣ် သးတၢ်ဃူတၢ်ဖိး နီၢ်ခိအတၢ်လၢတၢ်ပှဲၤ ပမ့ၢ်တန့ၢ်ဘၣ်နာ်က့ဒီး သးအတၢ်ဃူတၢ်ဖိးန့ၣ် ပကန့ၢ်ဘၣ်အီၤသပှၢ်ကတၢၢ်န့ၣ်လီၤ. အဃိဒီး အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ အဲၣ်ပှၤလၢပဃၢၤန့ၣ်လီၤ. လၢတၢ်ခဲလၢာ်အပူၤန့ၣ် ပကအိၣ်ဒီးတၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံမ့ၢ်အိၣ်န့ၣ် တၢ်ခဲလၢာ်န့ၣ် မုာ်ဝဲဒၣ်န့ၣ်လီၤ. လံာ် 1 ကရံၣ်သူး အဆၢဒိၣ် 13 ပမ့ၢ်ဖးအီၤ ဒီးတဆၢန့ၣ် မ့ၢ်ဒၣ်တၢ်အဲၣ်တၢ်ကွံအတၢ်ကတိၤ လံာ်အဂၤဒုအိၣ် လံာ်စီဆှံအဂၤ, ဘၣ်ဆၣ်လံာ်တဆၢအံၤန့ၣ် ပမ့ၢ်ဖးအီၤလီၤတံၢ်လီၤဆဲးန့ၣ် လၢခံကတၢၢ်န့ၣ် တၢ်နာ်တၢ်မုာ်တၢ် တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်အတၢ်လီၤ. တၢ်အဒိၣ်ကတၢၢ်လၢအကျါန့ၣ်မ့ၢ်တၢ်အဲၣ်တၢ်ကွံလီၤ. ဒ်ပမ့ၢ်ခရံာ်ဖိဟံၣ်ဖိဃီဖိအသိး အလီၢ်အိၣ်ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်အဲၣ်တၢ်ကွံလီၤ. ပမ့ၢ်အဲၣ်တၢ်ကွံတၢ်ဒ်ဒီး ပကဒိးန့ၢ်ဘၣ်တၢ်သူၣ်မံသးမံအလၢအပှဲၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပထံၣ်ဘၣ်လၢမုၢ်မဆါတနံၤညါအံၤ ဟံၣ်ဖိဃီဖိတနီၤနီၤ, တမ့ၢ်ခဲလၢာ်ဘၣ်, တနီၤနီၤန့ၣ် အဝဲသ့ၣ်အိၣ်ဒီးတၢ်သူၣ်ဟ့သးဟ့, တၢ်သူၣ်ဒိၣ်သးဖျိးလိာ်အသး တကးဘၣ် ဟံၣ်ဖိဃီဖိတဒူၣ်တထၢအပူၤဒၣ်လဲာ်န့ၣ် တၢ်ကွၢ်လိာ်အမဲာ်န့ၣ်တအိၣ်ဘၣ်, တကတိၤလိာ်အသးဘၣ်. လၢယတၢ်အိၣ်ဖှိၣ်အပူၤန့ၣ် အိၣ်စ့ၢ်ကီး ဂုာ်ကျဲးစၢးလီၤ. မိၢ်ဒီးဖိ, ဒီပုၢ်ဝဲၢ်ဆံးဆံးန့ၣ် တကတိၤလိာ်အသးဘၣ်. ဒီးပဂုာ်ကျဲးစၢး သနာ်က့ဒီး တနီၤနီၤဒုး အဝဲသ့ၣ်နၢ်ပၢၢ်, တနီၤနီၤဒုး တုၤခဲအံၤဒုးတနၢ်ပၢၢ်ဘၣ်. လၢတၢ်မ့ၢ်သုတၢ်အဲၣ်တၢ်ကွံမ့ၢ်တအိၣ်န့ၣ် သုဟံၣ်ကမုာ်ဧါ, သုကွၢ်လိာ်သုသး, ဒီးအဝဲသ့ၣ်တဲပကွၢ်လိာ်ပသးတမုာ်ဘၣ်. အဃိသတးဒီး တၢ်အဲၣ်တၢ်ကွံမ့ၢ်တၢ်အကါဒိၣ်ကတၢၢ် လၢပတၢ်အိၣ်မူအပူၤလီၤ. ပအိၣ်ဒီးခရံာ်ဖိဟံၣ်ဖိဃီဖိ, ပဒုးကိးလီၤပသးလၢခရံာ်ဖိဟံၣ်ဖိဃီဖိ, သနာ်က့ဒီးပတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ပတၢ်အိၣ်မူန့ၣ်မ့ၢ်တၢ်ကလီကလီလီၤ. အဃိဒီးအလီၢ်အိၣ်လၢပကဘၣ်အဲၣ်လိာ်ကွံလိာ်ပသး, တၢ်ဂ့ၢ်ဒ်မ့ၢ်ကဒ်တၢ်ဆိၣ်ဂ့ၤအကျဲသ့ၣ်တဖၣ် ပကဒိးန့ၢ်ဘၣ်အဂီၢ်န့ၣ်, တၢ်တၢတမံၤလၢပကမၤမနုၤ, ပကအိၣ်ဒီးတၢ်ပျံၤယွၤဒီးပိာ်ကစၢ်အကျဲ, ခံမံၤတမံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအရ့လိာ်အသးဒီးယွၤထီဘိ, ဒီးမၤဂ့ၤတၢ်လၢပဃၢၤ, ဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ်လၢအအဲၣ်ပှၤလၢပဃၢၤ, ဒီးတၢ်ပျၢ်လိာ်သးတၢ်ကမၣ်န့ၣ် ကဘၣ်အိၣ်စ့ၢ်ကီး, မ့ၢ်ပျၢ်လိာ်ပသးတၢ်ကမၣ်ဒီး ပဟံၣ်န့ၣ်ကမုာ်ဝဲလီၤ. အဃိသတးဒီးတနွံညါအံၤ ဒ်အမ့ၢ်ခရံာ်ဖိဟံၣ်ဖိဃီဖိအသိးန့ၣ်ဒီး ပနာ်သပှၢ်ကတၢၢ်လၢပဝဲဒၣ် လၢအအိၣ်လၢတၢ်လီၢ်ဖဲအံၤန့ၣ် ပမ့ၢ်ဒၣ်ခရံာ်ဖိသ့ၣ်တဖၣ်, ပဟံၣ်ဖိဃီဖိန့ၣ်မ့ၢ်ခရံာ်ဖိဟံၣ်ဖိဃီဖိလီၤ. အဃိဒီး ပကအိၣ်မူအဂ့ၤကတၢၢ် ဒ်သိးဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤအကျဲန့ၣ်တက့ၢ်. ပလီကီတၢ်ဆိၣ်ဂ့ၤကိးဂၤဒဲး, ဘၣ်ဆၣ်ဒီးတၢ်ဆိၣ်ဂ့ၤအံၤန့ၣ် တမ့ၢ်လၢပဝဲပှၤကညီ ကဒဲကဒဲပဆိၣ်ဂ့ၤလိာ်ပသးဘၣ်. မ့မ့ၢ်တခီပမ့ၢ်အိၣ်မူမၤလၤကပီၤယွၤန့ၣ် တၢ်ဆိၣ်ဂ့ၤန့ၣ် ကဟဲလၢကစၢ်ယွၤအအိၣ်, ဒီးကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ဒီးကဟ့ၣ်ပှၤသးအတၢ်ဃူတၢ်ဖိး, တၢ်အဒိၣ်ကတၢၢ်န့ၣ် မ့ၢ်သးအတၢ်ဃူတၢ်ဖိးလီၤ. ယနီၢ်ကစၢ်ဒၣ်ယဲ ယမၤတၢ်အိၣ်ဖှိၣ်အတၢ်ဖံးတၢ်မၤ အိၣ်ဒ် 53 နံၣ်ဒံး, ဒီးတဘျီဘျီဒုးတၢ်ကီတၢ်ခဲအိၣ်လီၤ. တဘျီဘျီပှၤပာ်ဒ့ၣ်ပာ်ကမၣ်ယၤ, တဘျီဘျီဒုး ယပာ်ဒ့ၣ်ပာ်ကမၣ်ပှၤအိၣ်, ဘၣ်ဆၣ်ဒီး ခီဖျိလၢ တုၤမ့ၢ်တၢ် ယသးတမုာ်န့ၣ် ယဘၣ်ဘါထုကဖၣ်, ယဘၣ်ဘါထုကဖၣ်ဒီး ခဲန့ၣ် ကဲထီၣ်ယတၢ်သူၣ်မံသးမံလၢယဂီၢ်န့ၣ်လီၤ. ယသရၣ်ဒုးအဝဲမ့ၢ်ပှၤလၢအခုၣ်, အတၢ်ပာ်ဒ့ၣ်ပာ်ကမၣ်ပှၤန့ၣ် တအိၣ်နီတခီဘၣ်. ဒီးပမ့ၢ်တဲတၢ်တၢ်ပာ်ဒ့ၣ်ပာ်ကမၣ်န့ၣ် တတဲတဂ့ၤ, မ့ၢ်ပှၤကညီလီၤ, ပဂံၢ်စၢ်ဘါစၢ်လီၤ. ပမ့ၢ်ပှၤဂံၢ်စၢ်ဘါစၢ်အဃိဒီး ပဘၣ်ပျၢ်လိာ်ပသးတၢ်ကမၣ်လီၤ. အဝဲထီဘိန့ၣ်မ့ၢ်ပှၤတဂၤလၢအအဲၣ်ပှၤဂၤ, ဒီးအဲၣ်ဒိးပျၢ်ဝဲပှၤတၢ်ကမၣ်, ဒီးအဝဲပှၤမ့ၢ်ပှၤမၤကမၣ်အီၤ ဒ်ပမ့ၢ်ပှၤမၤတၢ်သးခုကစီၣ်အသိးန့ၣ်ဒီး တဘျီဘျီ ပတၢ်အိၣ်ဖှိၣ်ဖူအီၤန့ၣ်အိၣ်အါ, ဒီးပကတိၤကမၣ်ဘၣ်, ပမၤကမၣ်ဘၣ်. တဘျီဘျီပတၢ်အိၣ်ဖှိၣ်ဖိဒၣ်လဲာ်န့ၣ် အဝဲသ့ၣ်ကွၢ်ပှၤတမုာ်ဘၣ်, ဒီးတအဲၣ်ဒိးကတိၤလိာ်ပှၤဘၣ်. သနာ်က့ဒီး အဝဲတဲလဲၤလဲၤ တဲလဲၤဃ့ပျၢ်က့ၤနတၢ်ကမၣ်, ဒီးအဝဲမ့ၢ်တဲယၤန့ၣ် ယတအဲၣ်ဒိးလဲၤဃ့ဘၣ်. ဘၣ်ဆၣ်ဒီးတုၤမ့ၢ်အဝဲတဲအါဒီး ယဘၣ်လဲၤဃ့ကညး, တုၤမ့ၢ်လဲၤဃ့ကညးဒီး တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အဝဲသ့ၣ်အသးလီၤစၢ်လီၤ. အဃိသတးဒီးပစံးဘျုးက့ၤကစၢ်ယွၤ လၢပအိၣ်ဒီးခရံာ်ဖိဟံၣ်ဖိဃီဖိလၢအမုာ်ဝဲတဒူၣ်န့ၣ်လီၤ. ခဲအံၤပသးပှၢ်ဒံး, ပအိၣ်ဒၣ်လၢဟံၣ်လၢဃီလီၤ, ပတဟးထီၣ်ဟးလီၤဘၣ်ဘၣ်. သနာ်က့ဒီးပစံးဘျုးကစၢ်ယွၤ လၢပအိၣ်ဒီးပတၢ်အိၣ်ဖှိၣ်ဖိသ့ၣ်တဖၣ် လၢအအဲၣ်ဘၣ်ပှၤ ဒီးကိးနံၤဒဲးတၢ်ဆိၣ်ဂ့ၤသ့ၣ်တဖၣ်ဟဲလီၤ. တၢ်အီၣ်တၢ်အီမ့ၢ်ဂ့ၤ, တၢ်လၢပလိၣ်ဘၣ်အီၤသ့ၣ်တဖၣ်န့ၣ်ဟဲ. အဃိဒီးအဝဲတဲယၤ, ယသရၣ်တဲယၤ, နသ့ၣ်ညါဧါ တဲဒၣ်, ခီဖျိလၢနအဲၣ်ဘၣ်နတၢ်အိၣ်ဖှိၣ်, ခီဖျိလၢနမၤကစၢ်ယွၤအတၢ်မၤ, အဃိသတးဒီးတၢ်ဆိၣ်ဂ့ၤဟဲလီၤ. အဃိသတးဒီး ယသးအိၣ်ဟ့ၣ်ဂံၢ်ဟ့ၣ်ဘါပတၢ်အိၣ်ဖှိၣ်လီၤ. ဒ်ပတၢ်အိၣ်ဖှိၣ်မ့ၢ်ခရံာ်ဖိဟံၣ်ဖိဃီဖိ ခရံာ်ဖိအတၢ်အိၣ်ဖှိၣ်, ဒီးပမ့ၢ်ခရံာ်ဖိဟံၣ်ဖိဃီဖိအသိးန့ၣ် အလီၢ်အိၣ်ဒီး ပကအဲၣ်ယွၤ, ပျံၤယွၤဒီးပိာ်ပကျဲ, ပကမ့ၢ်ပှၤသ့ၣ်တဖၣ်လၢ ဟံၣ်ဖိဃီဖိလၢဃုထံၣ်န့ၢ် တၢ်ဆိၣ်ဂ့ၤအကျဲသ့ၣ်တဖၣ်, ဒီးပမ့ၢ်ဃုထံၣ်န့ၢ်တၢ်ဆိၣ်ဂ့ၤအကျဲဒီး ပကဒိးန့ၢ်ဘၣ် တၢ်ဂံၢ်တၢ်ဘါ, သးအဂံၢ်အဘါ နီၢ်ခိအဂံၢ်အဘါန့ၣ်လီၤ. ပအိၣ်ဒီးပသရၣ်သမါတဖၣ်, တဘျီန့ၣ်သရၣ်တဂၤန့ၣ် အဝဲတဲယၤဒ်အံၤ, ယနၢ်ဟူနကဟးထီၣ်တၢ်အိၣ်ဖှိၣ်, ယတဲအီၤ ဖါတံၢ်ဧၢ ယတဟးထီၣ်ဘၣ်. ဒီးအဝဲတဲဝဲဒၣ် တဘၣ်ဟးထီၣ်တဂ့ၤ တဲဒၣ်, ဘၣ်မနုၤအဃိလဲၣ်န့ၣ် နမၤတၢ်အိၣ်ဖှိၣ်အတၢ်မၤန့ၣ် ပှၤအါဂၤ, ပှၤအါဂၤကထံၣ်နၤ, နမ့ၢ်ပှၤတဂၤလီၤ. အဃိသတးဒီး နကဘၣ် နကကတိၤကမၣ်ဘၣ်စ့ၢ်ကီး နကမၤကမၣ်ဘၣ်. ဘၣ်ဆၣ်ပှၤအါဂၤန့ၣ် မၤကမၣ်ဘၣ်နၤန့ၣ် အိၣ်အါလီၤ. အဃိနဘၣ်ပာ်နသးလၢ နကဘၣ်အိၣ်ဒီးတၢ်အဲၣ်တၢ်ကွံအလၢအပှဲၤလီၤ. တၢ်ပျၢ်ပှၤတၢ်ကမၣ်အါလီၤ. အဃိသတးဒီး တၢ်ဝဲန့ၣ်အိၣ်ထီၣ်လၢယသးကံၢ်ပူၤ, လၢယပာ်ဒိၣ်အဃိသတးဒီး, လၢခံန့ၣ် ခဲအံၤန့ၣ် ပသူၣ်က့သးပှၢ်လီၤ. နာ်က့ဒီး ပတၢ်အိၣ်ဖှိၣ်ဖိသ့ၣ်တဖၣ်အဲၣ်ပှၤ, ဒီးအဝဲသ့ၣ်ဂုာ်ကျဲးစၢးကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်အါမးလီၤ. အဃိဒီး တၢ်လၢယသးအိၣ်ဟ့ၣ်ဂံၢ်ဟ့ၣ်ဘါန့ၣ် ပမ့ၢ်တၢ်အိၣ်ဖှိၣ် ပမ့ၢ်ခရံာ်တၢ်အိၣ်ဖှိၣ်လီၤ. ပအိၣ်ဒီးပခိၣ်ပနၢ်လၢအမ့ၢ်သရၣ်သမါတဖၣ် လၢအအိၣ်လၢပသိၣ်ပကျါ, အဃိဒီးပကဘၣ်အဲၣ်အီၤ, ပသရၣ်သမါသ့ၣ်တဖၣ်တဘျီဘျီဒု ဒ်အမ့ၢ်ပှၤဟီၣ်ခိၣ်ဖိအသိးအိၣ်ဒီးတၢ်ဂံၢ်စၢ်ဘါစၢ်လီၤ. သနာ်က့ဒီး ပမ့ၢ်အဲၣ်အီၤ ပမ့ၢ်မၤ အိၣ်မူဒီးကဲထီၣ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်န့ၣ် အဝဲသ့ၣ်ကဆိၣ်ဂ့ၤပှၤ, နမ့ၢ်ဆိၣ်ဂ့ၤပှၤဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤအါအါကလဲာ်န့ၣ်လီၤ. အဃိဒီး မုၢ်နဂီၤညါအံၤလၢတၢ်ကတိၤတၢ်အါတစှၤအပူၤန့ၣ် ယသးအိၣ်တဲဒ်လီၤ. ပမ့ၢ်ခရံာ်ဖိဟံၣ်ဖိဃီဖိလီၤ. တၢ်တလၢတပှဲၤဘၣ်, ပတလၢတပှဲၤဘၣ်. မ့ၢ်သနာ်က့ဒီး အလီၢ်အိၣ်လၢပကအိၣ်မူကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်, ဃုန့ၢ်တၢ်ဆိၣ်ဂ့ၤအကျဲ, ဒီးပမ့ၢ်ဃုန့ၢ်တၢ်ဆိၣ်ဂ့ၤအကျဲဒီး ပကဒိးန့ၢ်ဘၣ်တၢ်ဂံၢ်တၢ်ဘါအလၢအပှဲၤလီၤ. ပျံၤယွၤဒီးပိာ်အကျဲတက့ၢ်. လံာ်ထါစံးထီၣ်ပတြၢၤ မ့ၢ်က 128 န့ၣ် တဲဒၣ်ပမ့ၢ်ပျံၤယွၤ ပမ့ၢ်ပိာ်ကစၢ်ယွၤအကျဲဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤသ့ၣ်တဖၣ်အါမး ပဟံၣ်ဖိဃီဖိ မါလၢမါအလီၢ်, ဖိလၢဖိအလီၢ်, ပၢ်လၢပၢ်အလီၢ်န့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအါကလဲာ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲဒၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်.